သရၣ်မ့ၢ်တဲဆံး အမါဃီမ့ၢ်တဆံးက့ နၤဝဲတနၤသၢဘျီလီၤ ယမၤန့ၢ်အီၤန့ၣ် ကဲထီၣ်ကိးဂၤဒဲး တၢ်မုာ်ဘၣ်လၢ နပြိလၢသရၣ်ယါန့ၣ်ဒီး မၤသၢဘျီလီၤတနၤနၤ အဒိၣ်ဖိ သရၣ်ဒီးတဲလီၤတၢ်မ့ၢ်ကနၤလၢ ယဖိန့ၣ် ယဝဲဒၣ်ဆူၣ်ဝဲဒၣ်, ယဖိန့ၣ် ယဝဲဒၣ်ဆူၣ်, နၤသၢဘျီန့ၣ် လီၤကံၢ်မူဆံညါသူၣ်ဂ့ၤမး, ဆံးအီၤဒီးဂ့ၤလီၤ, ဝံသးစူၤ ဝံသးစူၤ ဝံသးမီၤ ဝံပျၢ်န့ၣ် ယံၣ်တက့ၢ်လီၤ, အမါကီၢ်ကဲယၤလၢအမါ သရၣ်လၢသရၣ်န့ၣ် တဲအီၤမ့ၢ်ကၠီဒံကၠီဘၣ်ကဲ ဆၢလၢဘီ, တခိၣ်လၢဘီယၤ, အမါကဲယၤ, ဝ့ၢ်မါ, မါ, ဝ့ၢ်မါ, မါ, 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 ပသီမလဲၣ်ကိးကိး, ဟဲပပိာ်ပိာ်, အကဒဲသရၣ်, မၤလၢအသီတဂၤဒီး မၤလၢအသီတဂၤ, ဖီသးစူၤ, ဖီသးစူၤ, ဖီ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 , ကဖီဖိဒီးဖိလီၤတဲာ်လီၤက့ၤ, ယထံၣ်တလံၤ, အဲၣ်ဘၣ်ယၤ, အဲၣ်ဘၣ်ယၤဒိၣ်မးလီၤ, ယထံၣ်တလံၤအဃိန့ၣ်, ယတဲဘၣ်မိၢ်ကံမး, ယၤန့ၣ်ခဲအံၤန့ၣ်, ပှၤမ့ၢ်ထံၣ်ထံၣ်န့ၣ် ပှၤအဲၣ်ကိးဂၤဒဲး, တလီၤနံၤဘၣ်ဝဲဒၣ်အိၣ်လွံၢ်ဘ့ၣ်လီၤ, လၢဖိဒီးဖိသၣ်နဟဲဒီတကိးနၤ, ဒီတကိးယၤလီၤ ကၠီဖိသၣ်ကအိၣ်တကိးယၤဘျဲၣ်, ဆၢဖိတဘူၣ်ဘၣ် ယဲဒၣ်ဘီကီးလီၤ. ပယီၤပထံၣ်, ပထံၣ်ဂီၤမးမးဒီးဝဲဒၣ်, ဖုယီၤဒီး, ပှၤအိၣ်ဖဲယဟံၣ်ဃၢၤဘၣ်ဒီးထံကိးနံၤဒဲး, ပှၤဘၣ်ကွၢ်လၢက YouTube ပူၤဃဲၤဃဲၤ, မ့ၢ်ဘၣ်မတၤလဲၣ်, ဘၣ်မတၤလဲၣ်, ပှၤလၢကသရၣ်မုၣ်, မၤတၢ်တၢ်, တၢ်တဂၤန့ၣ်, ဒ်ခံဂီၤဒံးမး, ဟီ, ဟီ, ပှၤလၢက, မၤယီဘၣ်ဒိဝဲလၢတၢ်, နမါလၢ, ဆိတၢ်လၢယသိၣ်ဧါဒီး, ဝဲသိၣ် မၤလၢသိၣ်, ခီလဲမၤဒိ ခီလဲမၤဒိ, မိၢ်ကံဒီး မိၢ်ကံဒီး, တၢ်နမၤတၢ်သရၣ်နီၤဆူၣ်န့ၣ်, စီၤပၤအူကံ, မ့ၢ် တတုၤဒံးဧါ, န့ၢ်ဘၣ်န့ၣ်အါထီၣ်သၢဂၤ, ယၤဒီး, ဝံသးစူၤလီၤလဲၤယိ, ဝံသးစူၤတဘျီလီၤနၤသရၣ်, ဝံသးစူၤလီၤ, အိၣ်ဝဲလီၤ အမါက့နီၤကွၢ်ဒီး, နမ့ၢ်လဲၤလၢန့ၣ် ကဘၣ်လဲၤဝဲလၢန့ၣ်က့ၤ, မ့ၢ်, အဒိခိၣ်သၣ်တဲလဲၣ်ပၢ်ယံၤ, တညါ, ဝံၤခဲလၢာ်ဒီး တဖျိးလၢက့ၤ, ထံဂ့ၢ်ကဲလီၤ, သးဒီတဝံၤဒံးဘၣ်, ထီၣ်သိဒံး ဟဲဘၣ်အိၣ်ခိးတုၤလၢထီၣ်သိလၢာ်ဒီး, ပၢ်ယံၤက့ၤကၠီ, ကမူသူတၢ်ဘၣ်ပျၢ်ဝဲဘုၣ်ဝဲဟ့ၣ်အီၣ်ဒၣ်လၢတြီၤဒံး, အီၣ်ဝံၤမး ယကွၢ်, ယထီၣ်ညၣ်ရိၤခဲအံၤ, မ့ၢ်အိၣ်တၢ်ရ့နက့ၤကၠီအသိးနီၤ, နက့ၤမၤဂ့ၤထီၣ်, သ့ယၤ, သ့ယၤ, က့ၤမၤဂ့ၤထီၣ်ကဲန့ၣ်, လၢဃုာ်ဒီးသီမုၣ်သီခါဒီးဖံဝါဒီး, ဒီးပယီၤ, လၢယၤဘၣ်ယဲ, ဒီးပယီၤမုၣ်အိၣ်ဒီးမး, အကိး, အတၢ်ဃ့ကွၢ်လၢဖုယီၢ်, ယဲ, အတၢ်န့ၣ်အိၣ်လၢ ပဝဲပံၤအူလွံၢ်ယၤ, အိၣ်ဘျီတဲဒၣ်ဒီးဖုယီၢ်, လံတဆဲးပျး, အဝဲမၢလၢဖုယီၢ်, အဝဲမၢလၢ, အဝဲမၢလၢဖုယီၢ်ပျးသ့ၣ်, မိၢ်ယံ, လံတဆဲးပျး, တဲန့ၣ်ဖုယီၢ် ဖုယီၢ်, ဒီး, မ့ၢ်ဝဲ, မ့ၢ်ဝဲတကးယီၤ, မ့ၢ်ဒ်စးလီၤ, မ့ၢ်ဝဲ, မ့ၢ်မၤထူဘီလၢမဟါလံ, တရ့ၣ်ဘၣ် 12 ဂၤ, မ့ၢ်ဝဲဒၣ်အိၣ်ခိးယကတဲပျးအီၤဒံး, ဘၣ်သးသ့ၣ်ညါဝဲန့ၣ်, တဲဒံး, လဲၤသဝီဖုန့ၣ်တဂၤလီၤ, န့ၣ် နမါအိၣ်ဖဲနလီၢ်ခံလီၤနီၤ, အဲၣ်ယၤ အဲၣ်ယၤသ့ၣ်ညါဝဲဆ့လီၤလံာ်ဖးဖးလီၤ, န့ၣ် နမါအိၣ်ဖဲ, အဲၣ်အီၤကိးဂၤဒဲးတဝဲၢ်လၢ, ယဲ, နမါအိၣ်နလီၢ်ခံလီၤနီၤ, နဟးတဲဒၣ်ကန့ၣ်တဂ့ၤ အဲၣ်ဒိးကတၢၢ်လီၤ, အဲၣ်ဒိးကတၢၢ်လီၤ, အခံဘၣ်ဒီးဆီပူၤဝဲတဝဲၢ်, အဲၣ်လီၤဝဲလီၤမၤဒီး, ပှၤနၢ်ဆူၣ်နံၤ, ထိၣ်ကဲဖိ, တဝံၤအလံ, ယမၢထိၣ်ဂ့ၤအနီၢ် ကဝဲတဝဲတၢ်ခိၣ်ဘၣ်အိၣ်ကၢတဝံၤမနုၤလဲၣ် တဝံၤမနုၤလဲၣ်, ကဲထိၣ်ကဲဖိဒီး ခဲကတၢ်ခိၣ်ဘၣ်အိၣ်ကၢ, ဘၣ်လီၤ, မ့ၢ်သုးခိၣ်, မတၤတဂၤတၢ်လဲၣ်, မတၤတဂၤတၢ်လဲၣ် တၢ်ဟဲပာ်လဲၣ်, ဘူၣ်လၢၤဘၣ် ဘူၣ်လၢၤဘၣ်, အိၣ်လၢယၤဒီး ဖိဒီဖိကျီန့ၣ် လီၤဘၣ်ပံယၤ, ဘၣ်ဒီးယၤအံၤ တထံၣ်လီၤ, အယၤဘၣ်ယၤလီၤ, ဒိၣ်ဘၣ်ဒီး, တဘူၣ်ယၤ တဘူၣ်ယၤဘၣ်, နီၢ်ဆိဆိန့ၣ် တဘူၣ်အီၤလီၤ, လဲၣ် လဲၤကွၢ်ဒီးဒၣ်, မ့ၢ်လဲၤလဲၤဘၣ်အီၤ, တနံၤညါတၢ်အဲၣ်မုၢ်နံၤ ဝါလံထါ, ကွၢ်န့ၣ်လၢၤဘၣ်ဒီး, စးထီၣ်လၢ တၢ်ဒုးတဘျီန့ၣ်လၢဘျီတန့ၢ်, ကွၢ်ဘူးဘူးဖိန့ၣ်ဒိၣ်ဘူး, ယထိကလံၤဖိ, မတၤလဲၣ်ဘၣ်ယဲဒီး, ယထိကလံၤခိၣ်သးဃံတဝဲတနီၣ်လၢၤဘၣ်, ဆ့လီၤ, ဒီးလၢ, တနီၣ်လၢၤဘၣ်, တဲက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 ဲ, ကဲဖိသ့ၣ်လံ တၢ်တၢ်ဘျီယၤ တဝံၤန့ၣ် ဘၣ်ဝဲလၢ်လၢ်လီၤ တသ့ဘၣ်န့ၣ်, အဟါ တသ့ဘၣ်, ယလဲၤတဲန့ၣ် ဝါဒံခါ, ဘဲဘျုး, ယတဲဝါဒံခါ ဘဲဘျုး, ဖုယီၢ်ဒီး အမါအိၣ်လၢအလီၢ်ခံယါအံၤ တဲလီၤတၢ်အဲၣ်တီဂ့ၢ်ဘူးလီၤ, ပၢ်ယ့, နတဲလီၤနတၢ်အဲၣ်တီဂ့ၢ်ဘူးနီၤ, ခွဲမး, ဖီၣ်မါနုၢ်ဝဲအံၤ, အဖီၣ်မါနုၢ်လၢပှၤမဲာ်ညါ ဝဲနူနူ, အမါဆဲးယီၢ်ယ့ၢ်ဒီးတၢ် နမူတဘူၣ်ဘၣ်, နမူတထံၣ်နကၢ်ပ့ၤမဲာ်, ကတဲဘၣ်ဒ်ဒီးတဘျီဃီန့ၣ် အနါဒ့ခံန့ၣ် ချ့အကၢ်မ့ၢ်, မ့ၢ်တလဲၤ, မ့ၢ်တလဲၤဒဲး, ချ့ဒီဂၤလီၤ ခံဖျၢၣ်မး ယၤအံၤ ဝဲဒၣ်ဆူၣ်, ဆူၣ်တစဲးတစဲးလီၤ တဲအါတဂ့ၤ, ယမဲာ်ဆှးယလီၤ တဲဝဲအကျါဟးနၢမူနၤနီၤ, မ့ၢ်န့ၣ်န့ၣ် ယဆီကတၢၢ် ဘၣ်ထိၣ်, မ့ၢ်ဘၣ်, နကိာ်ပူၤဘၣ်လၢထိၣ်စဲးပှဲၤ, ထိၣ်နါဒ့ခံန့ၣ်တဂ့ၤဘၣ်, ဝဲစဲးဖိယအိၣ်တဂၤပၢ်ယံၤ,